နၤလၢဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, ယအိၣ်ဒီးတၢ်ကစီၣ်တခါနီၤ, ယဆိကမိၣ်သးလၢတၢ်ကစီၣ်တခါအံၤ မ့ၢ်ဝဲဒၣ်တၢ် အတၢ်ကစီၣ်လၢအဂ့ၤမးနီၤ. ကြိးလၢယီနၤတၢ်တီညါ မၤပ့ၢ်ဘၣ်. အခိၣ်တီန့ၣ် ကွဲးလီၤဝဲဒၣ်ကအံၤဒီပုၢ်ဝဲၢ်နီၤ. အကွဲးဝဲတဖုၣ်ဘၣ်နာ်က့ခီဒုး, ယတဖးဂုာ်မီၢ်တကိး, တကျီၢ်ထံကိးဖျၢၣ်ဒဲးဘၣ်, ပှၤမ့ၢ်ကျီၢ်ထံကိးဖျၢၣ်ဒဲးဒုးမၤတပ့ၢ်ဘၣ် ထီတလၢ ကၠီၣ်တဲၣ်ကွဲးလီၤဝဲဒၣ် วิกฤต และโอกาสในศูนย์พักพิง တၢ်ကီဂ့ၢ်ဂီၢ်အူ အတၢ်ကီတၢ်ခဲဒီး တၢ်ခွဲးတၢ်ယာ်လၢပှၤဒဲကဝီၤဖိသ့ၣ်တဖၣ်အဂီၢ်နီၤ တဲဝဲဒၣ်. အဝဲတၢ်အိၣ်ဖှိၣ်တဘျီညါအံၤနီၤ ဘၣ်တၢ်ဒုးအိၣ်ထီၣ်အီၤ လၢကီၢ်ကၠီၣ်တဲၣ်အပူၤ, ဘၣ်မတၤဒ်လဲၣ် ကီၢ်ရ့ၣ်အခိၣ်နီၤ, ယိၤကီၢ်ရ့ၣ်ခိၣ် ကသံၣ်သရၣ်ကိးဂၤဒဲးလၢထံဆၢကီၢ်ဆၢ စးထီၣ်လၢအူဖး လဲၤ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 တုၤလီၤလၢမဲၢ်ဟီၣ်စီၤ, ဒီးပှၤဘၣ်မူဘၣ်ဒါပှၤခိၣ်ပှၤနၢ်သ့ၣ်တဖၣ်လၢဃုာ်ဒီး အဝဲဒၣ် ကရူၢ်ကရၢလၢဘၣ်ဃးလၢ ပိာ်မုၣ်ပိာ်မၢၤတပၤနီၤ ကွဲးဝဲဒၣ်လၢ Karen Women Organization KWO အဝဲဒၣ်အိၣ်ဖှိၣ်ဘၣ်တကိးနီၤ ပာ်ဝဲဒၣ်ဒီးပှၤအရ့ဒိၣ် ပှၤဒုးအိၣ်ထီၣ်တၢ်အိၣ်ဖှိၣ်ခါအံၤန့ၣ် ကိးဝဲဒၣ် အ state တခါလၢတၢ်ကတိၤသကိးအတၢ်အိၣ်ဖှိၣ်မး တၢ်ကစီၣ်သန့ လၢအမ့ၢ်ဝဲဒၣ် The Reporter ဒီး အဝဲ สำนักข่าวชายขอบ တၢ်ထံဆၢကီၢ်ဆၢတၢ်ကစီၣ် တၢ်ခံခါန့ၣ် အဝဲဒုးအိၣ်ထီၣ်ဝဲဒၣ်တၢ်ကတိၤသကိး ဘၣ်ဃးလၢတၢ်ခွဲးတၢ် တၢ်ကီတၢ်ခဲလၢ ပှၤလၢအအိၣ်လၢပှၤဃ့ၢ်မုၢ်ဟးဖျိးအဒဲကဝီၤသ့ၣ်တဖၣ်ဘၣ်သဂၢၢ်ဝဲလၢဆၢကတီၢ်ခါအံၤ ဒီးကျဲဟးထီၣ်လၢအဂ့ၤ ပကတဲမးလၢအညီညီလီၤ. ယဲဒၣ်ယမ့ၢ်ဖးခဲလၢာ်ဒီး ယဖးတကဲကံဘၣ်. ဒီးတဲဝဲဒၣ်ဒ်အံၤနီၤ, ကီကပၤဒဲးန့ၣ် တၢ်အိၣ်ဖှိၣ်တၢ်ကတိၤသကိးထံၣ်ဃုာ်ဝဲဒၣ်ဒီး တီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဆူ ကီၢ်ရ့ၣ်ခိၣ် ဒီးကီၢ်ရ့ၣ်ခိၣ်ဒီးကဘၣ်မၤဝဲလၢအချ့တဘိ လၢကတီၣ်ထီၣ်ဝဲဆူထးခီနီၤ, ဒီးကသံၣ်သရၣ်သ့ၣ်တဖၣ်နီၤ ပာ်ဖျါထီၣ်ဝဲဒၣ်တဲဝဲဒၣ် ပှၤမၤတၢ်ဖိ လၢအအိၣ်ဒီးဂံၢ်ဒီးဘါလၢကမၤတၢ်န့ၣ်အဂၤလၢအ 5000 ညါအဃိသတးန့ၣ်နီၤ အဝဲသ့ၣ်ထံၣ်ဝဲဒၣ်လၢကျဲဟးထီၣ်လၢအဝဲသ့ၣ်တဖၣ် ပှၤလၢအအိၣ်လၢဒဲကဝီၤပူၤအဂီၢ်န့ၣ် နမၤဒ်ဒ်တပ့ၢ်လၢၤဘၣ်. ဘၣ်ဟ့ၣ်အီၤတၢ်ခွဲးတၢ်ယာ်လၢတၢ်ကဃုဖံးဃုမၤ နီၤ ကဘၣ်လီၢ်ဘၣ်စး ကလဲၤမၤတၢ်ဝဲတၢ်ဖံးတၢ်မၤဘၣ်မနုၤလဲၣ်, ယိၤကီၢ်အခါအံၤလိၣ်ဘၣ်ဝဲပှၤမၤတၢ်ဖိသ့ၣ်တဖၣ်အါဒိၣ်မး, နီၤ တၢ်လၢယိၤကလုာ်သ့ၣ်တဖၣ်မၤဝဲတမုာ်ဘၣ်. ပဟ့ၣ်တၢ်အဒိဒ်သိးမၤညၣ် နီၤ လၢညၣ်အယိၣ်မ့ၢ်ဂ့ၤ လၢချံပူၤမ့ၢ်ဂ့ၤ ဒီးခံမံၤတမံၤန့ၣ် တၢ်အီၣ်တၢ်အီ အ company သ့ၣ်တဖၣ် ကတ့ထီၣ်ညၣ်ဒံညၣ်ဒၢတၢ်အီၣ်ကလုာ်ကလုာ်သ့ၣ်တဖၣ်န့ၣ် အဝဲန့ၣ်ကမ့ၢ်ဝဲဒၣ်တၢ်ခွဲးတၢ်ယာ် ထံၣ်ဝဲဒၣ်လၢ ကြၢးဝဲဒၣ်လၢတၢ်ကဟ့ၣ်အခွဲးအယာ်ဒီးပှၤကိးကပၤဒဲးန့ၣ် အိၣ်ဖှိၣ်သကိးဒီးတီၣ်ထီၣ်သကိးဝဲဒၣ်လံာ်ဆူကီၢ်ရ့ၣ်ခိၣ်, ဒီးအီၣ်မကြၢးစ့ၢ်ကီးလၢဟ့အကီၢ်ရ့ၣ်ခိၣ်လၢ အအိၣ်ဒီးတၢ်ထံၣ်လၢအထီနီၤ တဲဝဲဒၣ်ဒ်န့ၣ်, ယတဖးလၢအအါလၢၤဘၣ် ယက report ကညီ ဘၣ်မတၤဒ်လဲၣ်, ကွဲးဝဲဒၣ်အိၣ် 7000 8000 ညါ ပှၤဖးခဲလၢာ်ဒုးမၤတပ့ၢ်ဘၣ်. OK နီၤ The Reporter တၢ်ကစီၣ်သန့ဒီး အဝဲဒၣ်အိၣ်ခိး สำนักข่าวชายขอบ ဟ့ၣ်ဝဲဒၣ် တၢ်အခိၣ်တီကိးဝဲဒၣ် เวทีเสวนา တၢ်လၢ เวทีเสวนา န့ၣ် တၢ်လီၢ်တတီၤတၢ်စတ့းတဘ့ၣ် တၢ်လီၢ်တတီၤမး เวที န့ၣ် ဘၣ်တဲယၤလဲၣ် စတ့း ပကတဲမးလၢစတ့း တမ့ၢ်လၢဟီၣ်ကဝီၤစတ့းဘၣ်နီၤ, လၢပှၤကဟဲကတိၤသကိးတၢ်အလီၢ်ဒီးဃုကျဲဟးထီၣ် အခိၣ်တီဒ်သိးယတဲန့ၣ် วิกฤตและโอกาสในพื้นที่พักพิงชั่วคราว ဘၣ်မတၤဒ်လဲၣ်, နီၢ်ပှၤ ဟဲတၢ်တဝီညါ အိၣ်ဝဲဒၣ်ပှၤလၢအဟဲဟ့ၣ်တၢ်သိၣ်လိဒီးအိၣ် ဟ့ၣ်တၢ်ကူၣ်ဘၣ်ကူၣ်သ့ဒီးအိၣ် လၢ ကိးဝဲ Doctor မၤလံ, Doctor မၤလံနီၤ สิทธิเกรียงไกร တဂၤန့ၣ် အဝဲဒၣ်မ့ၢ်ဝဲဒၣ် သရၣ်ဖးဒိၣ်လၢ က့မဲအ University အဝဲသိၣ်လိဝဲဘၣ်ဃးလၢ ဟီၣ်ခိၣ်ဖိ အသူးသ့ၣ်လၤကပီၤ အဂ့ၢ်အကျိၤသ့ၣ်တဖၣ်နီၤ, ဒီး นายกนวี สืบแสง အဝဲဒၣ်ပှၤတဂၤအံၤမ့ၢ်ဝဲဒၣ် สส နီၤ ဘျီၣ်ဝါအကရူၢ်ဖိ လၢအမ့ၢ်ဝဲဒၣ် พรรคเป็นธรรม အပှၤ, ဒီး အဝဲတဂၤဒီးပိာ်မုၣ်မံၤလၢ เพียรพร ดินเทศ နီၤ, အဝဲမ့ၢ်ဝဲဒၣ် เลขาธิการ နီၤ ပှၤရဲၣ်ကျဲၤတၢ်ခဲလၢာ်ခဲဆ့ဘၣ်ဃးလၢ တၢ်ဒုးကဖီထီၣ်က့ၤဒူသဝီသ့ၣ်တဖၣ်နီၤ, ဒီး လၢကညီအကျါန့ၣ် အိၣ်ဝဲဒၣ်ကိးဝဲဒၣ် นางตำหลาซอ ตำหลาซอ တၢ်ကွဲးဝဲဒ်န့ၣ် ယဖးဒ်န့ၣ်လီၤနီၤ, အဝဲဒၣ်မ့ၢ်ဝဲဒၣ် Karen Women's Organization အခၢၣ်စး ဝဲအိၣ်ဖှိၣ်သကိး တၢ်လီၢ်ခီဒီးတကွဲးလီၤဝဲဘၣ်န့ၣ် ယဆိကမိၣ်ကမ့ၢ်ဝဲလၢဟ့ဧါ, မ့တမ့ၢ်ဘၣ်ကမ့ၢ်ကံၢ်မဲအိၣ်ခံထံၣ်န့ၣ်လီၤ. ဒီးအဝဲတၢ်ပာ်ဖျါထီၣ်တကပၤဒီးတကပၤန့ၣ် အတၢ်ထံၣ်ဃုာ်အိၣ်ဝဲဒၣ်ဒီဒူၣ်ဒီထၢ, ထံၣ်ဃုာ်ဝဲတၢ်ဂ့ၢ်တဘျုးမံၤ တဲဝဲတၢ်အီၣ်တၢ်အီလၢဒဲကဝီၤပူၤခါအံၤန့ၣ် နထံၣ်လၢ ဘၣ်တၢ်ထုးလီၤစှၤကွံာ်အီၤ အဝဲသ့ၣ်န့ၢ်ဝဲဒၣ်လဲၤမးတဘ့ၣ်လၢကလဲၤလဲၤအီၣ်ဝဲဒီးတၢ်အီၣ် ကလဲၤပှ့ၤအီၣ်တၢ်အီၣ်, ဒီး အနီၣ်ဂံၢ်န့ၣ် စှၤဒိၣ်မးမကီအိၣ်ဖဲလဲၣ်နီၤ တၢ်အဘျံးအါယဲပှၤဝံသးစူၤဒီးဝဲကမၤကယီကယီ ကမၤဝဲကယီကယီတက့ၢ်, ဃုတဘၣ်လၢၤဒီး သၢပီဘျဲၣ်မး, သၢပီဆံးအါလဲၣ် ပှၤယကွၢ်က့ၤ ယဃုက့ၤတဘၣ်လၢၤဘၣ်. 353 ဘးလီၤ. ကတယၢဘၣ်နီၤ တဲဝဲဒၣ်နီၤ. ဒီးတၢ်ဘၣ်ထံးဘၣ်ဒိဝဲဒၣ်လၢ ကီၢ်ကၠီၣ်တဲၣ်ပူၤ အတၢ်ဆါဟံၣ်သ့ၣ်တဖၣ်လၢအိၣ်လၢဒဲကဝီၤပူၤန့ၣ် ဘၣ်တၢ်ပံးကွံာ်အီၤခဲလၢာ်ခဲဆ့လီၤ. ခီဖျိလၢ မတၤဒုဃိလီၤ. ကီၢ်အမဲရကၤထုးကွံာ်အတၢ်မၤစၢၤ, ဘၣ်မတၤဒုလၢ အမဲရကၤထုးတၢ်မၤစၢၤလၢအဂ့ၢ်အိၣ်ဒံး, ကီၢ်ကၠီၣ်တဲၣ်န့ၣ် တဆဲးလီၤဘၣ်မံၤ လီၤတံၢ်လီၤဆဲးဘၣ် တဒုးကဲထီၣ်ဝဲဒၣ် ဘၣ်ကီဘၣ်ခဲအဒဲကဝီၤဘၣ်. ကတဲမးလိၤလိၤ ပှၤဃ့ၢ်မုၢ်ဟးဖျိးဒဲကဝီၤဧါ, ဝံသးစူၤနီၤ, အတဆဲးလီၤဝဲမံၤဒီးတပာ်ပနီၣ်ဝဲလၢဃ့ၢ်မုၢ်ဟးဖျိးအဒဲကဝီၤဘၣ်, တဲဝဲဒၣ်လၢတစိတလီၢ်တၢ်အိၣ်ကဒုအလီၢ်န့ၣ်လီၤ. အဃိသတးန့ၣ် အဝဲကျိၣ်စ့တယာ်သ့ၣ်တဖၣ်လၢထံဂၤကီၢ်ဂၤလၢအပတုာ်ကွံာ်ဝဲဒၣ်န့ၣ် အဝဲတၢ်ခွဲးတၢ်ယာ်လၢတၢ်တခါအံၤ အတအိၣ်ဘၣ်, ကဟဲနုာ်ဃီၤ, ဒီးမ့ၢ်လၢကီၢ်ကၠီၣ်တဲၣ်န့ၣ် ကမၤစၢၤဝဲတအိၣ်ဘၣ်. လၢတၢ်န့ၣ်အဃိန့ၣ် ခိၣ်နၢ်သ့ၣ်တဖၣ် လၢအမ့ၢ် University အခိၣ်ဒီးသရၣ်ဖးဒိၣ်လၢအသိၣ်လိတၢ်မ့ၢ်ဂ့ၤ ဒီးလီၤဆီဒၣ်တၢ်ကသံၣ်သရၣ်ဖးဒိၣ် doctor သ့ၣ်တဖၣ်န့ၣ် ကွၢ်ဝဲဒၣ်ဒဲကဝီၤ, ပှၤအိၣ်လၢဒဲကဝီၤပူၤသ့ၣ်တဖၣ်သးကညီၤဝဲဒၣ်, ဒီးကနဝံစီၤစီၤတဂၤန့ၣ် တဲဝဲဒၣ် အစှၤကတၢၢ်န့ၣ် ပကဘၣ်ဟ့ၣ်က့ၤအဝဲသ့ၣ်သူးသ့ၣ်လၤကပီၤ ဟီၣ်ခိၣ်ဖိသူးသ့ၣ်လၤကပီၤကဘၣ်အိၣ်ဝဲ, ဒီးတၢ်ခွဲးတၢ်ယာ်ကဘၣ်အိၣ်ဝဲ, နမ့ၢ်မၤယဲဒ်တပ့ၢ်ဘၣ်နီၤ တဲဝဲဒၣ်ဒ်န့ၣ်နီၤ. လီၤဆီဒၣ်တၢ်လၢ IRC တကပၤန့ၣ် အဝဲဒၣ် ပတုာ်ကွံာ်ဝဲအသး, ဒီးပှၤအိၣ်ဖှိၣ်တကိးန့ၣ် ကိးဝဲဒၣ်လၢကီၢ်ကၠီၣ်တဲၣ် IRC သနာ်က့သ့ၣ်ဂ့ၤန့ၣ် အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘှီ, အိၣ်ဖှိၣ်တကိးဝဲ ကတိၤသကိးတၢ်ဂ့ၢ်တဘျုးခါဒီးဆၢတဲာ်, ဒီးမၤနီၣ်မၤဃါဒီးဆှၢထီၣ်ဝဲဒၣ် ဆူတၢ်ဖီခိၣ်လံန့ၣ်လီၤ. ဒီးပှၤကိးဂၤဒဲးထံၣ်ဃုလံ. ပမ့ၢ်ဆိကမိၣ်န့ၣ် ဘၣ်စံးဘျုးက့ၤမတၤတဂၤလဲၣ်, ပဘၣ်စံးဘျုးဝဲတၢ်ကစီၣ်သန့ဖးဒိၣ်ခံခါ လၢအမ့ၢ် The Reporters ဒီး สำนักข่าวชายขอบ လၢအဒုးအိၣ်ထီၣ်ဝဲဒၣ် တၢ်အိၣ်ဖှိၣ်အဝဲအံၤ ဒီးကွဲးဃီၤကိးကွဲး ပှၤလၢအဘၣ်ထွဲဘၣ်ဃးခဲလၢာ်ခဲဆ့သ့ၣ်တဖၣ်န့ၣ်လီၤ. အဝဲတၢ်ပတံထီၣ်န့ၣ် အိၣ်တစှၤထံၣ်ဘၣ်နီၤ, ဒီပုၢ်ဝဲၢ်တၢ်ပာ်ပနီၣ်ပတံထီၣ်န့ၣ် တစှၤထံၣ်ဘၣ်, ယကတဲမးလၢအရ့ဒိၣ်ဒိၣ် ခံထံၣ် အီတလၢ အိၣ် 13 ထံၣ်ညါတဲတဲနီၤ, အရ့ဒိၣ်ဒိၣ်ခံထံၣ်န့ၣ် တၢ်တၢတမံၤန့ၣ် မ့ၢ်ဝဲဒၣ်တၢ်အိၣ်ဆူၣ်အိၣ်ချ့ ဆူၣ်ချ့ဝဲၤကျိၤတၢ်ဆါဟံၣ်သ့ၣ်တဖၣ် ခါခါအံၤန့ၣ် ကီၢ်ကၠီၣ်တဲၣ် ကသံၣ်သရၣ် nurse မ့ၢ်ဂ့ၤ ကသံၣ်သရၣ်ဖးဒိၣ်မ့ၢ်ဂ့ၤန့ၣ် အဝဲဒၣ် ဟဲလီၤမၤစၢၤဝဲဒၣ်ဒဲကဝီၤ ဒီးဖီၣ်လီၤစုဒီးကသံၣ်သရၣ်လၢအိၣ်လၢဒဲကဝီၤ ဒီးပှၤလၢအမၤတ့ၢ်တၢ်လၢအပူၤကွံာ် ဒီးပှၤလၢအဟးထီၣ်သီသီသ့ၣ်တဖၣ် အိၣ်ကတီၤသးလၢကတူၢ်လိာ်ဝဲပှၤဆါသ့ၣ်တဖၣ် လၢအလိၣ်ဘၣ်တၢ်မၤစၢၤ လိၣ်ဘၣ်တၢ်ကူစါယါဘျါ ဒီးတၢ်ဆါဟံၣ်လၢမဲၢ်တီ ပကိးလၢထၣ်စီၤယါန့ၣ် ဒီးအူဖးသ့ၣ်တဖၣ်န့ၣ် ကဆီၣ်ထွဲဝဲစ့ၢ်ကီးလၢကသံၣ်ကပၤ ဘၣ်ဆၣ်သနာ်က့ ကသံၣ်သရၣ်ဖးဒိၣ်တဘျုးဂၤတဲဝဲဒၣ် တၢ်လၢပလိၣ်ဘၣ်ဒ်န့ၣ် မ့ၢ်ဝဲဒၣ်စုကဝဲၤ စုကဝဲၤစံးတၢ်န့ၣ် ဒ်သိးယတဲန့ၣ် เครื่องมือการแพทย์ တမ့ၢ်လၢကသံၣ်ဘၣ်, တၢ်ကူၣ်တၢ်ကၤ မတၤဒုးလဲၤစူးဖျီၣ် အိၣ်တဘျုးမံၤအပှ့ၤဒိၣ်ဒီဒူၣ်ဒီထၢ အတၢ်ပီးတၢ်လီသ့ၣ်တဖၣ် လီၤဆီဒၣ်တၢ်ပှၤလၢအကဘၣ်ပှဲၤအကလ့အစဲးအဖီ အိၣ်ဒီဒူၣ်ဒီထၢ တတဲမးလၢၤဘၣ်နီၤ. အဃိန့ၣ် အဝဲဒၣ် ထံၣ်ဝဲဒၣ် လၢပမၤစၢၤသ့ဝဲဒၣ်တနီၤ, ပကမၤစၢၤဒ်တၢ်သ့လၢအအိၣ်ဒီးပှၤ ဘၣ်ဆၣ်သနာ်က့ တၢ်လၢပအဲၣ်ဒိးဒိးန့ၢ်န့ၣ် မ့ၢ်ဝဲဒၣ်တၢ်ဆီၣ်ထွဲမၤစၢၤခါအံၤန့ၣ် တၢ်ဆီၣ်ထွဲမၤစၢၤလၢ ပိာ်မုၣ်ကရၢအခၢၣ်စးတဂၤလဲၤထီၣ်ကတိၤဝဲန့ၣ် အိၣ်တခါ မ့ၢ်ဘၣ်ဆၣ်သနာ်က့ တၢ်လၢတၢ်ပှဲၤတအိၣ်ဒံးဘၣ်. ဘၣ်မနုၤလဲၣ် ဒဲကဝီၤန့ၣ် အိၣ်ဝဲဒၣ်ခွံဖျၢၣ်လၢ ကီၢ်ဆၢဖဲန့ၣ် ဒီးပှၤလၢအလိၣ်ဘၣ်ကူစါယါဘျါသးန့ၣ် ဂ့ၢ်ဂီၢ်အူဒီးအိၣ်, လၢကဘၣ်ကူစါယါဘျါသးကိးမုၢ်နံၤသ့ၣ်တဖၣ်ဒီးအိၣ်, ဒီးကဘၣ်တၢ်မၤကွၢ်အီၤ လၢတၢ်ဆူးတၢ်ဆါအဖီခိၣ်ဒီးအိၣ်, အဃိသတးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ, ဘၣ်ဆၣ်သနာ်က့ တဲဝဲဒၣ် ပှၤအိၣ်ဖှိၣ်တဒူၣ်အံၤ ပှၤခိၣ်ပှၤနၢ်ဒူၣ်အံၤ ဆၢတဲာ်ဝဲဒၣ် တဲဝဲဒၣ်လၢ ပကပျၢ်ဝဲဒၣ်တၢ်ဘၢၣ်စၢၤဝဲယံာ်ယံာ်တသ့ဘၣ်. ပကဘၣ်အိၣ်ဒီးဟီၣ်ခိၣ်ဖိ ဂ့ၢ်ဝီ သူးသ့ၣ်လၤကပီၤ အတၢ်သ့ၣ်ညါ, ပကဘၣ်ဃုကျဲဟးထီၣ်ဖဲအဆိအချ့အံၤ ကဘၣ်ကဲထီၣ်သး ဒီးတခါကဒီးန့ၣ် ဃ့ဝဲတၢ်ခွဲးတၢ်ယာ်လၢပှၤလၢအအိၣ်လၢဒဲကဝီၤပူၤလၢအိၣ်ဒီးတၢ်ဂံၢ်တၢ်ဘါသ့ၣ်တဖၣ်လၢဖံးတၢ်မၤတၢ်ကဲသ့ၣ်တဖၣ် ကဒိးန့ၢ်တၢ်ခွဲးတၢ်ယာ်လၢ ကဟးထီၣ်မၤတၢ်လၢတၢ်လီၢ်ကၢ်ဃၢၤကတူၢ်ငါ, ကဟးထီၣ်ဒိးလဲအသး, ဒီးကဟ့ၣ်ဒၣ်ဝဲ တၢ်ခိတၢ်သွဲလၢပဒိၣ်, ဒီးကအိၣ်ဒီးတၢ်ခွဲးတၢ်ယာ်လၢကကူစါယါဘျါလီၤအသး အတၢ်ဘျုးတၢ်ဖှိၣ်ကအိၣ်ဒၣ်ဝဲ. ဘၣ်မတၤဒ်လဲၣ် တၢ်အီၣ်သၢပီၢ် 53 ဘး လၢတလါတီၢ်ပူၤတဂၤန့ၣ် အတယၢဘၣ်, အယၢတသ့နီတဘျီဘၣ်, တဲဝဲဒၣ်ဒ်န့ၣ်. မ့ၢ်တၢ်အိၣ်မူလၢ ဒဲကဝီၤန့ၣ် မ့ၢ်တၢ်အိၣ်မူခါခါအံၤန့ၣ် လၢတၢ်ခွဲးတၢ်ယာ်န့ၣ် တအိၣ်ဝဲဒၣ်လၢအဝဲသ့ၣ်အဂီၢ်ဘၣ်ဒီး တၢ်သဘျ့န့ၣ် တအိၣ်ဝဲဒၣ်ဘၣ်, တကြၢးလၢအကကဲထီၣ်သးကအံၤလၢၤဘၣ်, တဲဝဲဒ်န့ၣ်. အဃိသတးန့ၣ် မ့ၢ်ကျဲဟးထီၣ်တဘိလၢ ကီၢ်ရ့ၣ်ခိၣ်ဖးဒိၣ်လၢလၢဟ့စ့ၢ်ကီးထံၣ်ဃုဝဲဒၣ် အိၣ်တီၢ်က့ၤ ပဒိၣ်ဖးဒိၣ်တၢ်ဖီခိၣ် ဆဲးထူလီၤမံၤပြဲးလီၤ, တထံၣ်ဃီလီၤ. တၢ်ကီတၢ်ခဲဝဲန့ၣ် အကထီၣ်ဝဲချ့သဒံးလၢန့ၣ်ဒီး လၢပဒိၣ်ဖးဒိၣ်သ့ၣ်တဖၣ်ကအိၣ်ဖှိၣ်သကိးဝဲဒီး ကအိးထီၣ်ဝဲဒၣ် တၢ်ခွဲးတၢ်ယာ်လၢပှၤပှဲၤဂၤပှဲၤဂၤအဂီၢ်ဒီး ကလဲၤမၤတၢ်လၢဝ့ၢ်မတၤဒုသ့ၣ်တဖၣ် တၢ်မၤမတၤဒုလဲၣ်သ့ၣ်တဖၣ် မ့ၢ်အဲၣ်ဒိးမၤမ့ၢ်နီၤ. အဃိန့ၣ် မ့ၢ်ကျဲဟးထီၣ်လၢအဂ့ၤလၢတၢ်လုၢ်လီၤအီၣ်နီၢ်ခိသးသမူဒီး တၢ်ဒိးန့ၢ်ကျိၣ်စ့လၢအကယၢဒၣ်ဝဲဒီးဟံၣ်ဖိဃီဖိအတၢ်လိၣ်သူသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်န့ၣ် ကွဲးစ့ၢ်ကီးဝဲလၢအပူၤကွံာ်န့ၣ် ကီၢ်အမဲရကၤန့ၣ် အိးထီၣ်စ့ၢ်ကီးဝဲဒၣ်တၢ်ခွဲးတၢ်ယာ်နီၤ အဝဲဒၣ်လၢပှၤကလဲၤဝဲဒၣ်အဂီၢ် ကလဲၤမၤတၢ်လၢအမဲရကၤ ကလဲၤလၢကီၢ်သၢဘ့ၣ်တဘ့ၣ်န့ၣ် အဂၤန့ၣ် 200,000 ဘၣ်ဆၣ်သနာ်က့နီၤ အဝဲဒၣ် မၤပာ်ပတုာ်ဘၣ်စၢၤဝဲခါအံၤန့ၣ် ဒီးခဲခါအံၤပှၤလၢအလဲၤအိၣ်ဝဲဒၣ်လၢကီၢ်သၢဘ့ၣ်တဘ့ၣ်န့ၣ် အိၣ်ဝဲဒၣ် 1% လီၤ, 1% လီၤ. မ့မ့ၢ် 100 န့ၣ် အိၣ်ဝဲဒၣ်တဂၤဒံးလီၤ. လၢဘၣ်ဃးလၢ ပှၤဃ့မုၢ်ဟးဖျိး ပှၤအိၣ်လၢဒဲကဝီၤသ့ၣ်တဖၣ် အတၢ်ခွဲးတၢ်ယာ်လၢအလဲၤလၢထံချၢကီၢ်ချၢ တၢ်ကစီၣ်စံးဝဲဒ်န့ၣ်မ့ၢ်နီၤ. ဒီး ကသံၣ်သရၣ်ဖးဒိၣ် doctor တဂၤဒီး ပှၤလၢအမၤသကိးတၢ်သ့ၣ်တဖၣ်န့ၣ် အဝဲဃုသ့ၣ်ညါဝဲဒီးပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် ခါခါအံၤန့ၣ် ပှၤလၢအအိၣ်လၢဒဲကဝီၤပူၤဖဲကီၢ်ဆၢသ့ၣ်တဖၣ် ကိးဖျၢၣ်ဒဲးန့ၣ် အဝဲနီၣ်ဂံၢ်အိၣ်ဝဲဒၣ်အဂၤ 5000 လၢ အကဖံးတၢ်မၤတၢ်အဂီၢ်, အဃိသတးန့ၣ် တၢ်ခွဲးတၢ်ယာ်တခါအံၤမ့ၢ်ဝဲဒၣ် ဘၣ်က့ၤကွၢ်က့ၤဝဲထံကီၢ်အတၢ်ဘျၢ မ့ၢ်အလိၤလိာ်သးဖဲလဲၣ်တထံၣ်လဲၣ်, ခီဖျိလၢအပူၤကွံာ်န့ၣ် ကီၢ်ကၠီၣ်တဲၣ်တပာ်ဂၢၢ်ပာ်ကျၢၤဝဲဒၣ် ပှၤဒဲကဝီၤသ့ၣ်တဖၣ်လၢအမ့ၢ်ဝဲဒၣ် ပှၤဃ့ၢ်မှံဟးဖျိးအဒဲကဝီၤဘၣ်, ပာ်ဝဲဒၣ်လၢတစိတလီၢ်တၢ်အိၣ်ကဒုအဒဲကဝီၤန့ၣ်လီၤ. ထံကီၢ်တၢ်ဘျၢကွဲးဝဲဒ်န့ၣ်, အဃိသတးန့ၣ် အတလိၤလိာ်သးဘၣ်. အဃိ ကျဲဟးထီၣ်အိၣ်က့ၤဝဲတဘိလီၤ. ကဟ့ၣ်ဝဲတၢ်ခွဲးတၢ်ယာ်လၢပှၤအိၣ်လၢဒဲကဝီၤပူၤသ့ၣ်တဖၣ် မ့ၢ်အဲၣ်ဒိးတူၢ်ငါဖဲလဲၣ်ဖဲလဲၣ်န့ၣ် အဝဲဒၣ်ကအိၣ်ဒီးတၢ်ခွဲးတၢ်ယာ်လၢလဲၤတူၢ်ငါ ဒီးကဘၣ်အိၣ်ဒီးတၢ်ဆဲးလီၤမံၤ ဒီးတၢ်နုာ်လီၤကီဟးထီၣ်ကီသ့ၣ်တဖၣ်န့ၣ် ကဘၣ်ညီထီၣ်ဝဲ, ခါဆူညါန့ၣ် တဲဝဲဒၣ် ဃ့ၢ်ကညးဝဲဒၣ် ဒီးကီၢ်ရ့ၣ်ခိၣ်န့ၣ်ထံၣ်ဃုဝဲက့ၤနီၤ, အီစီၤလၢအအိၣ်လၢဘဲကျိးဒဲကဝီၤပူၤမ့ၢ်ဂ့ၤ လၢဒဲကဝီၤကိးဖျၢၣ်ဒဲး, တဲမးမဲၢ်လးဒဲကဝီၤဒီး အဒိၣ်တစဲးဖိနီၤ, ဒိၣ်ကတၢၢ်လီၤ. ကဟ့ၣ်တၢ်ခွဲးတၢ်ယာ်လီၤလီၤဆီဆီလၢပှၤနုာ်ထီၣ်ကသံၣ်သရၣ်မုၣ် ကသံၣ်သရၣ်ဂီၢ်, ယိၤကသံၣ်သရၣ်ဂီၢ်ကနုာ်ထီၣ်က့ၤလီၤလၢ nurse အဂီၢ်ဒီး မ့ၢ်သ့န့ၣ် အကဘၣ်နီန့ၢ်ဝဲအလိၣ်အကါစ့ၢ်ကီး တဲဝဲဒၣ် ကဘၣ်သၢထီၣ်သၢလီၤစ့ၢ်ကီး အဝဲဒၣ်န့ၣ် မ့ၢ်တၢ်အိၣ်ဖှိၣ်တဘျီညါ တၢ်ပတံထီၣ်ဝဲအိၣ်ဝဲဒၣ်လၢ လံာ်အတၢ်ပတံထီၣ်ပူၤ ဒီးတၢ်ကွဲးနီၣ်ကွဲးဃါတၢ်အၢၣ်လီၤအပူၤခဲလၢာ်ခဲဆ့, ပၣ်ဒီးကီၢ်ရ့ၣ်ခိၣ်စ့ၢ်ကီး ဒီးပၣ်ဒီးပှၤဘၣ်မူဘၣ်ဒါကသံၣ်သရၣ် ဖးဒိၣ်ပှဲၤဖျၢၣ်လီၤ. ပကတဲမးလၢ အိၣ်ဖး အကသံၣ်သရၣ်ဖးဒိၣ်, ထၣ်စီၤယါကသံၣ်သရၣ်ဖးဒိၣ်, စိၤမွဲကသံၣ်သရၣ်ဖးဒိၣ်, မဲၣ်ဟီၣ်စီၤကသံၣ်သရၣ်ဖးဒိၣ်, ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ် လၢအဝဲဘၣ်သဂၢၢ်ဒီးတၢ်ကီတၢ်ခဲဒီးကသံၣ်သရၣ်လၢကညီအကျါသ့ၣ်တဖၣ် ပၣ်ဝဲဒၣ်တဘျုးဂၤဒီးခိၣ်နၢ်လၢပတီၢ်လၢ ကီၢ်ဆၣ်ခိၣ်လၢတၢ်အိၣ်ဖှိၣ်တဘျီညါဒီးပှၤဘၣ်ထွဲဘၣ်ဃးသ့ၣ်တဖၣ်န့ၣ် အိၣ်ဖှိၣ်သကိးဝဲဒၣ်ဒီး အတၢ်ထံၣ်ဃုာ်လီၤပလိာ်လိာ်ဝဲသးခဲလၢာ်ခဲဆ့န့ၣ်လီၤ. တထံၣ်ကဒီး ဘၣ်ဃးလၢ ဘျီၣ်ဝါကရူၢ်တဂၤလၢအမံၤလၢကါနဝ့တဂၤန့ၣ် တဲဝဲဒၣ် ဘၣ်ဃးလၢတၢ်ကဆှၢက့ၤဒီးတၢ်ကက့ၤအိၣ်က့ၤလၢအလီၢ်အကျဲအဒူသဝီဒၣ်ဝဲလၢအထံအကီၢ်န့ၣ် ဆိကမိၣ်လၢၤတဂ့ၤ တဲဝဲဒၣ်, တလိၣ်ဆိကမိၣ်လၢၤဘၣ်. စးထီၣ်ဖဲ မ့ၢ် online သ့တၢ်စိတၢ်ကမီၤဒီးတၢ်ဒုးတၢ်ယၤအိၣ်ထီၣ်ဝဲဒၣ်န့ၣ် တလိၣ်ဆိကမိၣ်လၢၤလၢ ပှၤကအဲၣ်ဒိးက့ၤဒီး တလိၣ်ဆိကမိၣ်လၢၤလၢဆှၢက့ၤဘၣ်. မ့မ့ၢ်တခီ ပကဘၣ်ဃုဝဲဒၣ်တၢ်ဂၢၢ်တၢ်ကျၢၤ လၢပှၤလၢအဃ့ၢ်မှံဟးဖျိးသ့ၣ်တဖၣ်အဂီၢ်, ဒီးပကဘၣ်ဟ့ၣ်အါထီၣ်ဝဲအဝဲသ့ၣ်တၢ်ခွဲးတၢ်ယာ်လၢ ကအိၣ်ဒီးတၢ်တူၢ်ငါသ့ၣ်တဖၣ် နီၢ်တၢ်ဒိးလဲလၢကဒိးန့ၢ်ဘၣ်ဝဲဒၣ် ကျိၣ်စ့လၢကလုၢ်လီၤအီၣ်ဝဲသ့ၣ်အဟံၣ်ဖိဃီဖိတခီနီၤ, ဒီးတၢ်ကစီၣ်န့ၣ်ပာ်ဖျါထီၣ်ဝဲဒၣ်ဒ်အံၤနီၤ, စံးဘျုးဝဲဒၣ် ကီၢ်ရ့ၣ်ခိၣ် အဝဲဒၣ်လၢဟ့ၣ်ကီၢ်ရ့ၣ်ခိၣ်ဒိၣ်မးနီၤ တဲဝဲဒၣ် အဝဲဒၣ်မ့ၢ်ဝဲပှၤဆှၢတၢ်တဂၤလၢ အကျဲးစၢး ဒီးဟးဃုကျဲဟးထီၣ်နီၤ လၢဟီၣ်ခိၣ်ဖိဂ့ၢ်ဝီခွဲးယာ်လၢကမၤစၢၤက့ၤတၢ်ကီတၢ်ခဲသ့ၣ်တဖၣ်အံၤ, ဒီး ကီၢ်ရ့ၣ်ခိၣ်မ့မ့ၢ်ပှၤဆှၢတၢ်န့ၣ် ပဝဲဒၣ်သ့ၣ်တဖၣ်အံၤ ပအိၣ်ဒီး သးလၢအကဃုကျဲဟးထီၣ်သကိးဒီး ဖဲပတၢ်ကူၣ်ဘၣ်ကူၣ်သ့ဒီးတၢ်သ့လၢအိၣ်ဒီးပှၤန့ၣ် ပကမၤစၢၤဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်, တၢ်ကစီၣ်န့ၣ်ကွဲးဝဲဒၣ်ပှဲၤန့ၣ်လီၤ. အဃိသတးန့ၣ် တၢတခါနီၤ တဲဝဲဒၣ်ဒ် ပှၤဃ့ၢ်မှံဟးဖျိးန့ၣ် အအါထီၣ်တအိၣ်လၢၤဘၣ်. အဝဲဒၣ်အိၣ်က့ၤလၢအလီၤစှၤဃီ, အလီၤစှၤဃီဒီးပှဲၤလီၢ်လီၢ်ဒီးလီၤစှၤတခီ တဲဝဲဒၣ်နီၤ, လၢကဟဲဃီၤလၢဒဲကဝီၤပူၤ ဘၣ်မနုၤလဲၣ် တၢ်သိၣ်တၢ်သီတၢ်ဘျၢန့ၣ်ဃံးဒိၣ်မး, လၢတၢ်န့ၣ်အဃိသတးန့ၣ် တၢ်ကဘၣ်မၤလီၤစှၤက့ၤတၢ်သိၣ်တၢ်သီတၢ်ဘျၢဒီး ပဒိၣ်ကဘၣ်ဟ့ၣ်အခွဲးအယာ် ပှၤလၢကဟးထီၣ်မၤတၢ်ဒီးတူၢ်ငါဒိးလဲအသးလၢတၢ်ချၢသ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ် တဲဝဲဒၣ်အဝဲသ့ၣ်တဖၣ် ပှၤအိၣ်လၢဒဲကဝီၤပူၤသ့ၣ်တဖၣ်အတၢ်အိၣ်မူန့ၣ် ဘၣ်တၢ်ဂၢၤဃာ်အဝဲသ့ၣ်အတၢ်ခွဲးတၢ်ယာ်တၢ်သဘျ့ဒီး မ့ၢ်တၢ်အိၣ်မူလၢအလီၤသးကညီၤဒိၣ်မးစ့ၢ်ကီးန့ၣ်လီၤ. ကသံၣ်သရၣ်ဖးဒိၣ်တဂၤကတိၤဝဲဒီး ကါနဝံ လၢအမ့ၢ်စီၤစီၤတဂၤ ပာ်ဖျါထီၣ်ဝဲဒ်န့ၣ်အသိးစ့ၢ်ကီးနီၤ. ဒီးအဝဲဒၣ်အံၤ ကီၢ်ရ့ၣ်ခိၣ် တူၢ်လိာ်ဝဲတၢ်ဂ့ၢ်တၢ်ကျိၤဝဲအံၤဒီး ယဆိကမိၣ် မ့ၢ်တၢ်ဂ့ၢ်ကၠီၣ်တဲၣ်ကိးဝဲ เป็นเรื่องของระดับประเทศ မ့ၢ်ဝဲဒၣ်ကီၢ်ကၠီၣ်တဲၣ် အတၢ်မၤ အတၢ်ဆၢတဲာ်တခါလီၤ. တမ့ၢ်ထဲလၢကီၢ်ရ့ၣ်ခိၣ်ဘၣ်. တၢ်မ့ၢ်တကဲထီၣ်သး တၢ်ကီတၢ်ခဲပှၤမ့ၢ်တအိၣ်ဖှိၣ်ဘၣ် ပှၤကူၣ်ဘၣ်ကူၣ်သ့မ့ၢ်တပာ်ဖှိၣ်ထီၣ်သးကိးကပၤဒဲးဒီး အိၣ်ဖှိၣ်သကိးဆၢတဲာ်သကိးတၢ်ဂ့ၢ်ဝဲဘၣ်န့ၣ် ပဒိၣ်နာ်က့သ့ၣ်ဂ့ၤန့ၣ် အမၤဝဲတသ့က့ဘၣ်နီၤ. လၢတၢ်န့ၣ်အဃိသတးန့ၣ် ပခိးကနၣ်ဒီးကွၢ်စှၤကီၢ်သီအတီၢ်ပူၤ တၢ်ကစီၣ်န့ၣ် ကလဲၤဂာ်သးဒ်လဲၣ်နီၤ. တၢ်ခွဲးတၢ်ယာ် တၢ်ကလုၢ်လၢပဒိၣ်တဖုညါလၢအပၢတၢ်န့ၣ် ကဘၣ်ဟဲဖျါထီၣ်ဝဲလီၤတံၢ်လီၤ. မ့ၢ်တဖျါထီၣ်ဘၣ် ကဲထီၣ်သးတသ့ဘၣ်နီၤ. OK နီၤ တၢ်ဘျုးဒိၣ်မးလီၤ. ဒီး ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ကညီဖိ ဒီး လီၤဆီဒၣ်တၢ်လၢ ဘၣ်ကီဘၣ်ခဲဒဲကဝီၤခွံဖျၢၣ်နီၤ လၢအိၣ်လၢ မဲၣ်ဟီၣ်စီၤအဟီၣ်ကဝီၤ အအိၣ်လၢ လၢဟ့ၣ်ဟီၣ်ကဝီၤ အိၣ်လၢ ကၣ်ကၠနဘူရံ ရၣ်ဘူရံ သ့ၣ်တဖၣ်အဟီၣ်ကဝီၤ အဃိသတးန့ၣ် ဒီးပဆၢဂ့ၤဆၢဝါနၤလၢ တၢ်ထံတၢ်တီအယွၤ ခိအိၣ်သဘံၣ်သဘၢကဟုကယာ်အစိအကမီၤဒိၣ်သ့ၣ်တဖၣ် ကယါဘျါဝံၤတၢ်ဆူးတၢ်ဆါဒီး အစိအကမီၤသ့ၣ်တဖၣ်ကကဟုကယာ် ကဘၣ်ထံးဒၣ်ဝဲဒီးကျဲဟးထီၣ်လၢတၢ်ခွဲးတၢ်ယာ်တကပၤလၢအဂ့ၤခါဆူညါန့ၣ်လီၤ. ကညီမိၢ်ပှၢ်ကဒိၣ်စိဒိၣ်စိလၢယွၤဒိၣ်အဃိ တၢ်ကစီၣ်ဂၤ ယသးလီၤကတၢၢ်တစဲးဖိမးနီၤ. ကတဲမးလၢပှဲၤဒီးတၢ်ယူးယီၣ်ပာ်ကဲအါလီၤ.